တုၤလၢထံဖိကျိတဘိအံၤ ယကွၢ်ဒီးတၢ်ခုၣ်ဂ့ၤလဲၣ်ဒီး အီၣ်လိာ်ကွဲဝဲ တံၤဒီး ကိးညၣ်ကၢ်ဒံးဆိကမိၣ်, ကိးညၣ်တုၤ, ဒီးဆိကမိၣ်သး အိၣ်ဒၣ်လၢဝၣ်ဒိၣ်ကျိပၤနီၤ ကျဲတဘိအံၤ ကျဲကိးဝဲဒၣ်လၢပၠးလါ, မ့ၢ်ထီၣ်လၢန့ၣ်တပၤဃီဒီး အိၣ်တဘိယ့ၤ ပမ့ၢ်အိၣ်ဝၣ်ဒိၣ်ကျိဘီၣ်သိၣ်လူၢ်န့ၣ် ပလ့လၢညီနုၢ်လၢတဘိ, ဒီးယလဲၤ ယကလဲၤလၢဘီၣ်သိၣ်လူၢ်နီၤ ကလဲၤလၢသရၣ်မုၣ် ဒူမ့ၢ်အိၣ်လၢဘီၣ်သိၣ်လူၢ်, ဒီးလဲၤအးလီၤက့ၤတၢ်မၤဘူၣ်လၢတၢ်သူၣ်ထီၣ်တရီအစ့နီၤ, ဘၣ်ဆၣ်ယဟဲတုၤထံကျိတဘိ ယကွၢ်ဒီး အီၣ်မ့ၤကဝံၤဆိကမိၣ်, ဟဲပှ့ၤထီၣ်ဒီးပံအံၤဒီး ကိးညၣ်ကၢ်နီၤ, နကအီၣ်ဝံၣ်မ့ၤတဂၤလီၤ ပှၤမ့မ့ၢ်ခံဂၤဒီးဝံၣ်ဂ့ၤကဲး, မ့ၢ်ပာ်ဝဲဒၣ်ယမါဒီး ဝံၣ်ကဒိၣ်ဒီးကဲးဒီး မ့ၢ်ပာ်ကၤနီၣ်လၢ မုၣ်ကနီၤလၢဒိၣ်တၢ်ဂ့ၤဒီးကဲးဒီးဒုး တဝံၣ်ဘၣ်ယဲဒၣ်န့ၣ်, မ့မ့ၢ်လၢပှၤကါဃၢၤဒ်သိးလၢကၠီသ့ၣ်ဃံၣ်မတၤနီၤ အီၣ်ဝံၣ်မ့ၢ်ယဲဒၣ်န့ၣ်, အဲၣ်ဒိးပာ်ဒီးယမါလီၤ. ပကအီၣ်လိာ်ကွဲမ့ၤလီၤနီၤ. တုၤဒီးဖးညၣ်တုၤဝံၣ်မး ထံကျိဝဲအီသ့နီၤ, နနီၣ်ဟဲဝံအီၤ ထံကိးလၢတၢ်ဖီလာ်နီၢ်ကိးဘၣ်. ယကမၤဟဲထီၣ်ဒီးမုၢ်တၢ်တိၢ် မိၢ်ဂ့ၤဝဲ မိၢ်ဂ့ၤတ့အီၣ်စိၣ်တၢ်န့ၣ်, ကိးဝဲမိၢ်ဂ့ၤညိၣ်ထီၣ်လၢမူခိၣ်ဝဲ ဖံဖံဖးတဝဲဒၣ်နီၤ, သုဖဲဝဲလၢလီၤအဲၣ်လီၤကွံနီတဖျၢၣ်မ့ၢ်အီၣ်ကလၢာ်ယၤနၤ, လၢမံအဲၣ်သ့သ့ဘၣ်ဖျၢၣ်, ကသ့ဃၢၤတံၢ်ဖိအံၤ တဲအီၤစိၣ်တၢ် မုၢ်သီၣ်ဒူၣ်ဝဲ, ဝံၣ်မး, ဟဲဒိၣ်, တၢ်သ့ဝံၣ်ကၠိကလာ်လီၤသးလ့တၢ်, ဖိညါလၢဝဲကၢၤ အယၣ်သးအိၣ်ထီၣ်ကဲၤ ခါန့ၣ် မုၢ်တၢ်တကုာ်, သုကစၢ်ကီကစၢ်, ဝဲပတဒုးအီၣ်နၤဘၣ်, နအီၣ်မ့ၢ်ဝံၣ်နပၢ်န့ၢ်က့ၤနၤလၢအဘျဲၣ်. အံၤလီၤဒီးဒုးအီၣ်နၤဘၣ်ဘၣ်က့ၤ, ကၠီလၢဝၣ်ဒိၣ်ကိ ပာ်ယူၤထံအီၣ်မ့ၤပၢ်မ့ၤခိၣ်ဘၣ်. အိၣ်ခ့ယၤ ဂီၤမီၢ်တကိးနီၤ, လဲၤကွၢ်ဒီးဆူမဲာ်ညါတုၤလၢ ယလဲၤတုၤလၢဘီၣ်သိၣ်လူၢ်တိလိာ်သးဒီးသရၣ်မုၣ် လၢဘီၣ်သိၣ်လူၢ်မးနီၤ, လဲၤကွၢ်ဒီးဆူညါဃီ. ဂီၤလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, တဂီၤညါဃီဒီး ယဟဲတုၤလၢ ဘီၣ်သိၣ်လူၢ် အတၢ်မၤလီၢ်လံနီၤ, တၢ်မၤလီၢ်လၢဘီၣ်သိၣ်လူၢ်ဒီး ယကလဲၤကွၢ်ကၠူၣ်ဝဲ update ဝဲ တၢ်ဘါယွၤသရီတဖျၢၣ် တစဲးဖိလၢမ့ၢ် လဲၤတုၤလဲၣ်နီၤ, ဖဲခရံာ်အိၣ်ဖျဲၣ်ယတဟဲထီၣ်တချုးဘၣ်, ဘၣ်လၢယမၤတပ့ၢ်ယဘၣ်နီၤ, ဒီး တၢ်လီၢ်ကါဃၢၤလဲၤတုၤမး ဘီၣ်သိၣ်လူၢ်တလိၤလဲၤတုၤဘၣ်ဒီး အဝဲဒၣ်အဂၤတမံၤန့ၣ် ဟဲဟ့ၣ်လီၤက့ၤ အဝဲဒၣ်တၢ်မၤဘူၣ်လၢတၢ်သူၣ်ထီၣ်တရီအဂီၢ်နီၤ, လၢဒီပုၢ်ဝဲၢ်တဂၤလၢအအိၣ်လၢ Australia နီၤ, လၢတပာ်ဖျါမံၤဘၣ်တဂၤ ခီဖျိလၢ အဝဲဆှၢတၢ်မၤဘူၣ်ခီဖျိလၢသရၣ်ဒဲနံၤအစုပူၤနီၤ, ယလဲၤခရံာ်အိၣ်ဖျဲၣ်ဒီးတိလိာ်သးဒီးသရၣ်ဒဲနံၤဒီး အဝဲန့ၣ်သရၣ်ဒဲနံၤအးလီၤကွံာ်လၢယစုပူၤဒီးမ့ၢ် ယဟဲထီၣ်အးလီၤက့ၤလၢသရၣ်မုၣ်ဘီၣ်သိၣ်လူၢ်အစုပူၤန့ၣ်လီၤနီၤ. ဒီပုၢ်ဝဲၢ် ပမီၢ်တကိးတၢ်တမၤထီၣ်ဝဲတၢ်နီတမံၤဒံးနီၤ, ထီၣ်ဝဲဖဲအခါန့ၣ် လူၤကိးဝဲလၢခါနီၤ, ဒီးကဘၣ်ထီထီၣ်ဝဲဟံၣ်ထူၣ် ဟံၣ်ထူၣ်ခီန့ၣ်ဒုးတပှ့ၤဝဲဒၣ်လၢဟံၣ်ထူၣ် ပှၤတ့ဝဲဝံၤဘၣ် အဝဲကသိထီၣ်ဝဲဒၣ် ပှၤတ့ဝဲထး ဝဲကထီထီၣ်ဝဲဆူညါဃီ, အဝဲဒၣ်ယသံဒီးသံကွၢ်ကွၢ်လၢပှၤတ့တၢ်နၤတချုးဒံးဘၣ်နီၤ, ပှၤတ့တၢ် လယ်သမားဖွဲ့စည်းနၤတချုးဒံးဘၣ်, သနာ်က့တမံၤတမျိုးဂ့ၤဒုး အဲၣ်နံၣ်ထီၣ်သီလါ အဲၣ်နံၣ်ထီၣ်သီပူၤဒုး အဝဲတၢ်မၤဒုးကစးထီၣ်သးလီၤနီၤ, တၢ်ဖိတၢ်လံၤတၢ်ပီးတၢ်လီဒုး အအိၣ်ပာ်တပူၤလံကဒါယၢၤနီၤ, ဒီးထးမတၤ ဟံၣ်ထူၣ်ထးမတၤန့ၣ် အအိၣ်ပာ်လၢတီၤဖျါဒ့လံ, ပဟဲက့ၤထီၣ်ထုးတုၤဖဲန့ၣ်မး, နတထီၣ်ဘးဒံးဘၣ်, ဘၣ်မနုၤလၢ ပှၤအါဂၤဒီးတၢ်ဖံးတၢ်မၤအိၣ်တဂၤလၢအလီၢ်သနၢၣ်ဒၣ်ဝဲ တၢ်တခါဟဲဒုးန့ၣ် ဒီပုၢ်ဝဲၢ်ဝံၤလံမ့ၢ် အံၤဘီၣ်ခါဒုး အတၢ်ဘျီၣ်ခါဝဲတၢ်အယၢၤလၢကၠီလံ, အယၢၤလံဝဲသီပှဲၤထီၣ်က့ၤဝဲ, ယၢၤလၢကၠီလံ သရၣ်မုၣ်နအိၣ်ဧါ, မ့ၢ်မ့ၢ်မ့ၢ် အဝဲခီဒုး ပာ်လီၤတံၢ်ဝဲဟီၣ်ခိၣ်တစဲးဖိနီၤ ဆူတ့ၢ်လီၤဝဲဒီး ကွၢ်ဝဲဒိၣ်မီၢ်တကိး ဒီပုၢ်ဒီဝဲၢ်, ပာ်လီၤတံၢ်ဝဲဟီၣ်ခိၣ်တစဲးဖိဒီး လီၤတံၢ်ဘျီဒီး အဝဲကထီထီၣ်ဝဲဟံၣ်ထူၣ်, ထီထီၣ်ဟံၣ်ထူၣ် ဘံထီၣ်ထး ဆူတၢ်ဖီခိၣ်တပတီၢ်ဒီး ကထီထီၣ်ဟံၣ်ထူၣ်, ကသိဝဲမး ကသိဝဲကလူလီၤလၢစံမဲလီၤ. အဃိသတးန့ၣ် မ့ၢ်တၢ်သရၣ်မုၣ်ခီဒီး ဝဲအိၣ်တဂၤနီၤ, တၢ်ပှၤခရံာ်ဖိအိၣ်ဝဲခံဒၢး, သရၣ်မုၣ်အဝၤတဒၢး ဒီးဝဲဒၣ်အမံၤပှၢ်တဒၢး. တၢ်စံမဲန့ၣ် အပှ့ၤပာ်ဝဲဝံၤလၢာ်လံနီၤ, စံမဲထးမ့ၢ်ဂ့ၤန့ၣ် ဝံၤလၢာ်လံ, တၢ်မ့ၢ်လီၤသးခီလၢ အဝဲပှၤသူၣ်တၢ်ဘှီတၢ်ဒၣ်န့ၣ် တချုးဒံးဘၣ်နီၤ, ပှၤမၤစၢၤတၢ်လၢ အကဟဲမၤစၢၤကတ့စၢၤန့ၣ် အဝဲအတၢ်မၤတချုးဒံးဘၣ်အဃိသတးန့ၣ် တၢ်ဝဲထီၣ်ထုးန့ၢ်ဝဲလၢကါနီၤ, ထီၣ်ထုးန့ၢ်ဝဲလၢကါကိးဘျီဒဲးလီၤ. အဃိသတးန့ၣ် ပတထံၣ်ဘၣ်ဒံး အက့ၢ်အဂီၤထီၣ်ဒံးဘၣ်နီၤ, ထီၣ်ဘၣ်စၢၤဝဲဖဲ ဖးဒိၣ်ဖိညါယံၤနီၤ, ထီၣ်ဘၣ်စၢၤဝဲဖဲ တဲဒ်လဲၣ်နီၤ ဝဲ အခါနီၤ အခါ အခီၣ်ထံးခီၣ်ဘိ ဘၣ်တၢ်သူၣ်လီၤ ဘၣ်တၢ်ဘိးထီၣ်လီၤဒီး ဖဲဘိးထီၣ်ခါဒီး အိၣ်ဒီးတၢ်အဘူၣ်တၢ်ဘါ တၢ်စးထီၣ်အသးဝံၤလံနီၤ. တၢ်တခါအံၤဒုး ဆိကမိၣ်လၢတနံၣ်ညါဒုး ဝဲကမၤဝဲနီၤ တၢ်လိၣ်ဒံးအါမံၤအါမျိုးယလီၤနီၤ, မၤတဘၣ်ဘၣ် တၢ်လိၣ်ဒံးအါမံၤအါမျိုးဖဲလၢဂံၢ်လၢဘါအိၣ်အဃိ တနံၣ်ညါဒီး တီၤပျၢ်ဒ့ တၢ်အိၣ်ဖှိၣ်အသူၣ်ထီၣ်သတြီၤအဖျၢၣ်အါကဲနီၤ, သူၣ်ထီၣ်သတြီၤအဖျၢၣ်အါကဲအဃိသတးန့ၣ် တၢ်တဖျၢၣ်ဃီဒုးဒီး ပတဲဒ်လဲၣ်နီၤ အိၣ်နီၢ်ကးဝဲလၢတၢ်လီၢ်ခံတစဲးဖိနီၤ, ဒီး ဟံၣ်ဖိဃီဖိတဒူၣ်လၢအမ့ၢ် စီၤအဲၣ်ကလုာ်ထူမိၢ် စီၤအဲၣ်ကလုာ်ထူပၢ်န့ၣ် အဝဲကျဲးစၢးမၤစၢၤဝဲ လၢအကစၢ်ဂံၢ်စၢ်ဘါဒီး တၢ်လၢအလိၣ်သ့ၣ်တဖၣ်နီၤ လၢကျိၣ်ဖိစ့ဖိတၢ်ပီးတၢ်လီသ့ၣ်တဖၣ် အမၤစၢၤဝဲဒီး ဒီပုၢ်ဝဲၢ်လၢ ဝဲဒၣ်ထံချၢကီၢ်ချၢဒီးမၤစၢၤတ့ၢ်လံ တဘျုးဂၤလံနီၤ. အဃိသတးန့ၣ် အဝဲမ့ၢ်ဒၣ်သုစုလီၤဃုာ် လၢပတဲဒ်လဲၣ်နီၤ လၢတၢ်သူၣ်ထီၣ်ယွၤတၢ်လုၢ်ဟံၣ်စီဆှံတဖျၢၣ်လၢတၢ်လီၢ်ဘီၣ်သိၣ်လူ န့ၣ်လီၤနီၤ. ယကလဲၤထီၣ်အိၣ်သရၣ်မုၣ် ဒီးယကအးလီၤက့ၤတၢ်မၤစၢၤလၢဒီပုၢ်ဝဲၢ်တဂၤ ဟ့ၣ်လီၤဝဲ ခီဖျိလၢသရၣ်ဒဲနံၤအစုပူၤ ဒီးသရၣ်ဒဲနံၤအးလီၤလၢစုပူၤဘျီဒီး မ့ၢ်ယဟဲထီၣ်ဟ့ၣ်နီၤ, န့ၣ်ယဟဲထီၣ်တုၤလံနီၤ, ပကထံၣ်ဘၣ်တၢ်အိၣ်သး မ့ၢ်တၢ်ဒ်အံၤပာ်စၢၤနီၤ. စံမဲဒုး တုၤတနီၤလံနီၤ, ယဆိကမိၣ်သးလၢတတုၤဒံးဘၣ် တုၤတနီၤလံ. အိၣ်တီဒံးလၢပဟဲထီၣ်တီဝဲတလၢာ်ဘၣ်မ့ၢ်ဧါ. လၢ15 တဲ အိၣ်တီ 15 တဲ ခီပညီဒုး တလၢာ်ဒံးဘၣ်ဖဲလီၢ်လီၤလီၤ. ကလိဒံးနီၤ. ကဘၢစံမဲ တုၤကဒီးလၢသရၣ်မုၣ်အဟံၣ်လံနီၤ, သရၣ်မုၣ်အတၢ်အဲၣ်တီ, ယဆိကမိၣ်သးလၢနတအိၣ်ဟံၣ်ဘၣ်မ့ၢ်, ယဟဲလၢနအိၣ်နမ့ၢ်တအိၣ်ဘၣ်ဒီး ယကကိးက့ၤနၤလၢစဲး, ယဆိကမိၣ်ယက့ၤအိၣ်လၢဘၣ်ဒိၣ်ကျိၤန့ၣ်, နလိၣ်လီၤ နဘ့ဒီး coffee သၣ်ယဲနီၤ, နတၢ်န့ၣ် ရၣ်မုၣ်ပာ်ပှ့ၤနတၢ် 1 ကံလိစှၤလီၤအံၤ, ပှၤ 30 နီၤ, မ့ၢ်မ့ၢ်မ့ၢ်, ပှၤသူၣ် coffee တဘျုးဂၤသၢနီၤဖဲဒုး, မ့ၢ် မ့ၢ်နီၤ, ဒီးဝဲသ့ၣ်ဝဲဒၣ်အထူၣ်နီၤ, အထူၣ်နီၤ, အန့ၣ်ဃုတၢၢ်ဒံးလီၤ ထူၣ်ဝံၤ, အထူၣ်လီၤဒီး ပကထီလၢထးဒီး အဝဲဒၣ်တိာ်ဖိခီၣ်ဧါ မတၤဒ်လဲၣ်ဒီး ကကဲဝဲထးခဲလၢာ်လီၤ. အခိၣ်ဒုးဟီဒီး ကကဲဝဲဒၣ်လၢလီခူၣ်မး လီခူၣ်, လၢအူခဲမး, အဝဲအထူၣ်န့ၣ် တလၢာ်ဒံးဘၣ်နီၤ, ပကတဲမးလၢတလၢာ်ဒံးဘၣ်ဒီး ပတဲသ့နီၤ, တလၢာ်ဒံးဘၣ်လၢထးထးပှ့ၤဒိၣ်ယ့ၤ, ဒီးမ့ၢ်တမံၤမ့ၢ်န့ၣ်, မ့ၢ်တဲန့ၣ် အဂ့ၤနီၣ်ဝဲသ့ၣ်ဒံး, ဘၣ်လဲၣ်သ့ၣ်န့ၣ် သ့ၣ်ခါန့ၣ် သ့ၣ်ဂ့ၤတအိၣ်လၢၤဘၣ်ထံၣ်ဧါ, နကသူၣ်ထီၣ်တၢ်ဘှီထီၣ်တၢ်အဃိသတးန့ၣ်, နမ့ၢ်မၤလၢထးန့ၣ် အဝဲန့ၣ် နနာ်န့ၢ်အီၤသ့ဂ့ၢ်တစဲးဖိ, သ့ၣ်လၢအဂ့ၤတအိၣ်ဘၣ် ပှ့ၤတအိၣ်ဘၣ် ပဟံၣ်တအိၣ်ဘၣ် အိၣ်ဝဲသ့ၣ်ကပုာ်လုာ် ပာ်လၤပာ်န့ၣ် ဒုးနသူၣ်ထီၣ်ဘှီထီၣ်တၢ်ဒုး အတအိၣ်ခံတဝၢ်ဘၣ်. အဝဲဒၣ်န့ၣ် အထူၣ်န့ၣ် အိၣ်ဝဲဒၣ် လၢအတိာ်ဖိခီၣ်မတၤန့ၣ်လဲၣ် ပှ့ၤဘၣ်ဒံးဘၣ်လဲၣ်, ခီဖျိတၢ်လိၣ်အိၣ်ဒံး အါဒိၣ်မးန့ၣ်လီၤ. လၢတၢ်ဘါယွၤသရိာ်လၢဘီၣ်သိၣ်လူၢ်နီၤ, ဒီးပကွဲမုာ်မးပဒီပုၢ်ဝဲၢ်သ့ၣ်တဖၣ်လၢ အဂံၢ်အဘါမ့ၢ်အိၣ်ဒီး ပတဲဒ်လဲၣ် ယိၤကၠီၣ်တဲၣ်ကိးဝဲဖးရၣ်ကၠါအံၤနီၤ, အတၢ်သူၣ် သးမ့ၢ်အိၣ်လၢကမၤသကိး တၢ်ယွၤတၢ်လုၢ်စီဆှံတဖျၢၣ်ဒီး ပတူၢ်လိာ်မုာ်သုဒ်န့ၣ်လီၤ. ဘၣ်မတၤဒ်လဲၣ် အဝဲကဲထီၣ်န့ၣ်အခါန့ၣ်လီၤ. ကဲထီၣ်အခါဒီး လၢစံမ့ၢ် 15 တဲဒံးလီၤ. ဒီးမ့မ့ၢ်လၢတၢ်တပၣ်န့ၣ် ယဲၢ်လံနီၤ လၢအူခဲတပၣ်န့ၣ် ဒ်သိးယတဲမကီၢ်န့ၣ် လၢမဲာ်န့ၣ် တၢ်ကီတၢ်ခဲတအိၣ်ဘၣ်, တၢ်ကီတၢ်ခဲအိၣ်က့ၤလၢထး လၢအဝဲတၢ်ဂုၤတၢ်ဂၤသ့ၣ်တဖၣ်နီၤ တၢ်လၢအလိၣ်ဒံးသ့ၣ်တဖၣ်န့ၣ်လီၤ. လၢပကဂီၤလၢအဂ့ၤနီတဘျီဒီးနီၤ, အဝဲဒၣ်ဂီၤမီၢ်တကိးဒီပုၢ်ဒီဝဲၢ် သရၣ်သမါသ့ၣ်တဖၣ်, ခဲအံၤဒ်ယဟဲတုၤလၢဘီၣ်သိၣ်လူၢ်လံနီၤ, ယဆိကမိၣ်လၢသရၣ်မုၣ်တအိၣ်ဒၢးဘၣ်မ့ၢ် တဲဝဲသးတမၤအီၣ်ဘုခ့ကျိးက့ၤ, ဒီးတနံၣ်ညါတဖဲအီၣ်ဃုာ်က့ၤဘၣ်ဒီး အဝဲဘၣ်န့ၢ်အတီၤပူၤအိၣ်လၢဟံၣ်, အဃိန့ၣ်တၢ်ဘျုးလီၤ တဘီၣ်လၢလူၤဃုလိာ်သးနီၤ. ယဲဒၣ်ဃီယဟဲထီၣ်ဃီဒီး ယကက့ၤကဒါက့ၤကျဲလၢတဘိဒီး က့ၤလၢဝၣ်ဒိၣ်ကျိၤ, ကဟဲထီၣ်ဆိးသီ နံၣ်ဆဲးဆၢလၢဝၣ်ဒိၣ်ကျိၤဒီးယမံၤပှၢ်နီၤ. အဟဲတၢ်အံၤ တၢ်ဂ့ၢ်အိၣ်စ့ၢ်ကီးနီၤ, တၢ်ဂ့ၢ်အိၣ်ခီဖျိလၢယတိၢ်လိာ်သးဒီးသရၣ်ဒဲနံၤနီၤ, လၢပလဲၤကြၢးပျဲလၢမီကွံ ဒီးအဝဲအးလီၤစ့တခါအံၤလၢယစုပူၤ, ဒီးအဝဲတဲဝဲဒၣ် ဒီပုၢ်ဝဲၢ်တဂၤနီၤ အိၣ်လၢအီစထြ့လယါ တပာ်ဖျါမံၤဘၣ်, အဝဲဟ့ၣ်မၤစၢၤဝဲတၢ်သူၣ်ထီၣ်သရီလၢဘီၣ်သိၣ်လူၢ်, အဝဲဒၣ် ဟ့ၣ်လီၤဝဲစ့န့ၣ် တကလးဘး, ဘၣ်ဆၣ်သနာ်က့လၢ အမၢလီၤဃာ်သရၣ်ဒဲနံၤန့ၣ် တဲဒၣ်မၢဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်လၢ ကိးပှ့ၤယၤလၢနီၤ, တၢ်လဲၤတၢ်က့ၤကိးပှ့ၤအဂီၢ်န့ၣ် တကထိဘးနီၤ, တမၢန့ၣ်သ့နီၤ, လၢတၢ်သူၣ်ထီၣ်သရီန့ၣ် အိၣ်တီက့ၤဝဲဒၣ် 90,000, ဝဲဒၣ်နီၢ်ခီန့ၣ် ယကပာ်လၢ leader ပူၤ ယချံးတညီဘၣ်နီၤ, အဝဲ leader တဖျၢၣ်အံၤအချၢဃံ ဖံနီၤ မၢလီၤဃာ်ဝဲဖဲလၢလၢပှဲၤပှဲၤလီၤ. အဝဲဒၣ်သရၣ်ဒဲနံၤဟ့ၣ်လီၤစ့တကလးဒီး အဝဲဟ့ၣ်လီၤယၤတကထိဘး, တကထိဒီးအိၣ်တီက့ၤ 90,000 ဘးဒီး လၢတၢ်သူၣ်ထီၣ်သရီလၢဘီၣ်သိၣ်လူၢ်အဂီၢ်န့ၣ်လီၤ. ပှၤမၤစၢၤတၢ်လၢတပာ်ဖျါမံၤဘၣ် အိၣ်လၢကီၢ်အီစထြ့လယါနီၤ. အဃိသတးန့ၣ် စ့တခါဒ်ယကအးလီၤက့ၤလၢသရၣ်မုၣ်စုပူၤ မ့မ့ၢ်တၢ်တကထိဘးလၢယထုးကဲအီၤလံနီၤ. တၢ်ဆိၣ်ဂ့ၤမ့ၢ်ပှၤဟ့ၣ်နၤနဘၣ်ဟ့ၣ်လီၤ. တၢ်ခါအံၤ ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, ဟ့ၣ်လီၤက့ၤသရၣ်မုၣ်အစုပူၤနီၤ. အဃိသတးန့ၣ် ဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်ကကတိၤတၢ်တမံၤယၤ မ့မ့ၢ်ဒီး စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးစံးဘျုးဘၣ်စ့ၢ်ကီး ဖဲမ့ၢ်ကဲသရၣ်တဲဝဲအသိးလီၤဒီးနီၤ, ဒီပုၢ်ဝဲၢ်လၢအိၣ်လၢကီၢ်အီစထြ့လယါ အစုအတၢ်ယူၢ်ဃီမ့ၢ်နီၤ, ပမ့ၢ်တထံၣ်ပတသ့ၣ်ညါလိာ်ပသးသနာ်က့ ခီဖျိလၢကစၢ်ယွၤအဃိဒီး ပသ့ၣ်ညါလိာ်ဘၣ်ပသးနီၤ, ဒီးပရ့လိာ်မုာ်လိာ်ဘၣ်ပသးလၢဆူအတၢ်ဟ့ၣ်မၤဘူၣ်မၤတီၢ်ဒ်သိးအံၤနီၤ, အဃိဒီးစံးဘျုးဘၣ်အီၤဒိၣ်မးလီၤ. ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ တၢ်လၢလိၣ်ဘၣ်ထါဘၣ်ဝဲသ့ၣ်တဖၣ်လၢတၢ်အိၣ်မူအိၣ်ဂဲၤအပူၤ, ခီဖျိလၢတၢ်ဟ့ၣ်မၤဘူၣ်မၤတီၢ်ဒ်သိးအံၤအဃိဒီး သုတစံၣ်လီၤစှၤလီၤတဂ့ၤ, မ့မ့ၢ်တခီ ကအါထီၣ်ဂီၢ်ထီၣ်ဝဲလၢတၢ်အိၣ်မူအိၣ်ဂဲၤအပူၤ, ဒီးတၢ်ခဲလၢာ်ကလဲၤထီၣ်ပှဲၤထီၣ်ဝဲလၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး မ့ၢ်ယတၢ်ဆၢဂ့ၤထုကဖၣ်ဒီး တဲဘၣ်က့ၤဒီပုၢ်ဒီဝဲၢ် လၢယူၢ်ဃီတၢ်ဟ့ၣ်မၤဘူၣ်မၤတီၢ်အံၤလီၤမး. တၢ်ဘျုးလီၤ မ်ကစၢ်ယွၤကဆိၣ်ဂ့ၤဘၣ်အီၤတက့ၢ်မး. မ့ၢ်တၢ်ဘျုးလီၤ. ဒီးဒ်သိးဒီပုၢ်ဝဲၢ်ကထံၣ်ဘၣ်လၢတၢ်ဂီၤမူပူၤနီၤ, ထံၣ်ဘၣ်လၢတၢ်ဂီၤမူတချံၣ်ညါအပူၤအံၤနီၤ, တၢ်လိၣ်ဒံးဝဲအိၣ်အါမးနီၤ, ဒီးထးအဟံၣ်ထူၣ်န့ၣ် တယၢတဝါဒံးဘၣ်, ကမၤပှဲၤထူၣ်လဲၣ်ခဲလၢာ်ခဲဆ့န့ၣ် 12 ထူၣ်နီၤ, ခဲန့ၣ် န့ၢ်ဃုထူၣ်, န့ၢ်ဃုကျီၢ်လံ, ဃုကျီၢ်လံလၢ တကျီၢ်ဃီဒီးအပှ့ၤဒ်ယဆိလၢလါမၢလီၤနီၤ, တမၢဆူဖီခိၣ်လီၤ, ယဆိကမိၣ်န့ၣ် တၢ်ထးဃီဒီး အကျၢၤယံၤဒီးအပှ့ၤဂ့ၤက့ၤ, ဒီးမ့မ့ၢ်လၢ cement န့ၣ် လိၤတက့ၢ်, မ့မ့ၢ်လၢအူခဲတခါအံၤလၢ အ block တခါန့ၣ် ယၢလံနီၤ, ဒီးလၢတမဲာ်န့ၣ် ယဆိကမိၣ်တၢ်တမ့ၢ်တၢ်ကီတၢ်ခဲဘၣ်, အဝဲဒၣ်ဒီပုၢ်ဝဲၢ်တဂၤ မဲာ်မ့ၢ်ဂ့ၤ လၢမ့ၢ်ဂ့ၤန့ၣ် အဝဲ ဘၣ်ယၤသီၣ်ဘၣ်ယၤလၢတဲယၤလၢသးကမၤစၢၤနီၤ မူဒါ, အဃိသတးန့ၣ် စံးဘျုးဘၣ်အီၤဒိၣ်မးစ့ၢ်ကီး, ဟံၣ်မ့ၢ်ဟံၣ်ဖိဃီဖိလၢအဝဲအဲၣ်ခရံာ်အတၢ်သးခုကစီၣ်စ့ၢ်ကီးနီၤ, အဃိန့ၣ် ဒီပုၢ်ဝဲၢ်တဂၤလၢ်လၢ်နီၤ လၢမ့ၢ်အဲၣ်ဒိး သူၣ်ထီၣ်သကိး ယွၤတၢ်လံၣ်စီဆှံတဖျၢၣ်ဒီး မၤသ့နီၤ မၤသကိးနီၤ, အဃိန့ၣ် တၢ်အလိၣ်ဒံးဝဲနီၢ်ကီၢ်လီၤ. အဃိန့ၣ် တၢ်ခါအံၤန့ၣ် က့ တၢ်လုၢ်ဒိၣ်ပှ့ၤကးထီၣ်က့ၤယဲ cement ဒီးပှ့ၤထီၣ်ယဲနီၤ, သ့ၣ်န့ၣ် ကသူၣ်ထီၣ်လၢသ့ၣ်န့ၣ် ဃုသ့ၣ်တဘၣ်လၢၤဘၣ် ခဲခဲအံၤန့ၣ်, နဟဲက့ၤကွၢ်ပျီဒၢကလၢအိၣ်က့ၤထဲပှၤဘုခ့ကျိာ် တထံၣ်က့တထံၣ်ပှၢ်လၢၤဘၣ်, အဃိန့ၣ် ဃုဘၣ်သ့ၣ်ကီးက့ၤ, တခီဒီးမ့ၢ်မၤထီၣ်လၢ cement ဒီး အဝဲ ပတဲယၤလၢအကဲဝဲလၢထးဒီး မၤသးကကျၢၤဝဲတစဲးဖိနီၤ, ကျၢၤ အကဃံးဝဲတစဲးဖိဒီး ကကိညါဝဲနီၤ, ဒီးအခိၣ်ဒုးဒီး တပှ့ၤဘၣ်တစဲးဘၣ်နီၤ, န့ၢ်ဝဲခဲလၢာ်ခဲဆ့လၢ အ block ဒီး cement ဒီးဝဲဒၣ်ဟံၣ်ထူၣ်ဃုထူၣ်ပာ်စၢၤ, အဃိသတးန့ၣ် ပှၤလၢအအဲၣ်ဒိးမၤသကိးတၢ်နီၤ လၢတၢ်သူၣ်ထီၣ်ယွၤတၢ်လုၢ်ဟံၣ်တဖျၢၣ်အံၤနီၤ ဆဲးကျိးလၢသရၣ်ဒဲနံၤသ့နီၤ, မ့ၢ်ဆဲးကျိးယၤမ့ၢ်တန့ၢ်ဘၣ်, ဆဲးကျိးလၢသရၣ်ဒဲနံၤသ့လီၤ. အဝဲန့ၣ်မ့ၢ်တၢ်ဘိးဘၣ်သ့ၣ်ညါဒီးစံးဘျုးဘၣ်က့ၤဒီပုၢ်ဒီဝဲၢ်ကိးဒံကိးဂၤစ့ၢ်ကီး ဒီးပကတဲဒ်လဲၣ်နီၤ, တၢ်အိၣ်ဖှိၣ်န့ၣ် အဝဲ တၢ်အိၣ်ဖှိၣ်တီၤဖျါဒ့န့ၣ် အသူၣ်ထီၣ်ယွၤတၢ်လုၢ်ဟံၣ်အဖျၢၣ်န့ၣ် တနံၣ်ညါမ့ၢ် 2 နံၣ်တီၢ်ပူၤန့ၣ် သူၣ်ထီၣ်ဝဲဒၣ်ဝံၤဝဲဒၣ်သၢဖျၢၣ်နီၤ, တနံၣ်ညါ ခံဖျၢၣ်, အဃိသတးန့ၣ် ကျိၣ်စ့လၢ ပတဲယၤလဲၣ် လၢတၢ်အိၣ်ဖှိၣ်ခီဒီး အဂံၢ်စၢ်ဘါစၢ်ယဲ, က့ၤကွၢ်လၢ စ့ဒၢခံဒးလၢ တဘၣ်ဂီၢ်တဘၣ်ဒွးလၢၤဘၣ်အဃိသတးန့ၣ် လၢကဆီၣ်ထွဲဝဲဒၣ် ဘီၣ်သိၣ်လူအတၢ်မၤလီၢ်တခါအံၤန့ၣ် အတညီတဘှါ တၢ်အိၣ်သးအစ့အဲၣ်ပ့ၤဒိၣ်ဒိၣ်မး ပတဲလိၤလိၤနီၤ, အဃိသတးန့ၣ် ပကွဲမုာ်ဒီပုၢ်ဝဲၢ်သ့ၣ်တဖၣ်လၢအသးဆူၣ်လၢတၢ်မၤသကိးခရံာ်တၢ်သးခုကစီၣ်, မၤသကိးယွၤတၢ်လံၣ်စီဆှံတဖျၢၣ်အံၤ ဒ်သိးကကဲထီၣ်လၢတၢ်လီၢ်ဘီၣ်သိၣ်လူဒီး ကဖျါဃံဖျါလၤ, ယွၤလၤကပီၤကအိၣ်ဖျါထီၣ်ဒၣ်ဝဲဒီး ယွၤမံၤကဘၣ်တၢ်စံးထီၣ်ပတြၢၤအဂီၢ်န့ၣ် ပကွဲမုာ်ပဒီပုၢ်ဝဲၢ်ကိးဂၤဒဲးလၢ အအဲၣ်ဒိးယိၤဟးဆူတၢ်မၤစၢၤသ့ၣ်တဖၣ်နီၤ, ပတဲဒီးဘၣ်တလိၣ်အါဘၣ် 10 မ့ၢ်ဂ့ၤ 20 မ့ၢ်ဂ့ၤ, အတဘၣ်နီတမံၤဘၣ် မ့ၢ်ပမၤသကိး သူၣ်ထီၣ်သကိးယွၤတၢ်လုၢ်ဟံၣ် လၢအဝဲ ခရံာ်အလၤကပီၤကအိၣ်ဖျါထီၣ်ဖဲတၢ်လီၢ်ဖဲအံၤ ဖဲဘီၣ်သိၣ်လူန့ၣ်လီၤ. အဃိသတးဒီးကတၢၢ်န့ၣ် စံးဘျုးဒီပုၢ်ဝဲၢ်ကိးဂၤဒဲး, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီခဲစိာ်န့ၢ်သုလၢတၢ်အိၣ်ဆူၣ်အိၣ်ချ့ တၢ်အီၣ်ကုးအီပှဲၤ တၢ်ဆိၣ်ဂ့ၤအဒိၣ်အမုၢ်သ့ၣ်တဖၣ်, အကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအဘၣ်သုလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.